အါဂီၤနံၤဟါလၢဂ့ၤ အိၣ်ဆူၣ်အိၣ်ဆူၣ်ချ့ကိးဂၤဒဲး ဒီပုၢ်ဒီဝဲၢ်, တနံၤညါဒုး time lapse ဟဲက့ၤပၢၢ်ထီၣ်လံ ဒီပုၢ်ဒီဝဲၢ်တဒိဘၣ် vlog ဒုးတမီၢ်လံဘၣ်, နာ်က့တၢ်တနံၤညါန့ၣ် မၤပျီတၢ်မၤပျီလီၤဒုးလၢလၢကျါန့ၣ် ယထံၣ်န့ၢ်လၢၢ်ဖိတက့ၢ် လၢၢ်ဖိတက့ၢ်န့ၣ် အဝဲကပီၤညါမျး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 လီၤ ယဆိကမိၣ်တၢ်မတၤလဲၣ်ဒီးဘျီဒီး ယလဲၤကွၢ်လီၤဒုးလီၤလၢထူအီၤဒီး တမ့ၢ်အိၣ်ဒီဒူၣ်အံၤဘၣ် အိၣ်လၢန့ၣ် တပြဲးဖိလၢတပြဲးဖိလၢလၢၢ်ဖီခိၣ်မး တပြဲးဖိတပြဲးဖိလီၤ ယဒွးတဘၣ်ဘၣ်အဃိန့ၣ် ယကပာ်လီၤန့ၢ်ပၠးသုမးနီၤ, ဘျီဒီးကလဲၤကလဲၤ တမ့ၢ်ထူလီၤဒီး သုတဲပၠးက့ၤမး သု comment သုတဲပၠးက့ၤယၤမးနီၤ မ့တမ့ၢ်လီၤဒီး တမ့ၢ်ဝဲဒၣ်ဘၣ်န့ၣ်နီၤ, ကလဲၤကလဲၤ ခိးကွၢ်စၢၤဘၣ်မးနီၤ. အိ ယထံၣ်န့ၢ်လၢၢ်တက့ၢ် လၢၢ်တက့ၢ် ကဲထူဧါသ့ၣ်ညါဘၣ်, တမ့ၢ်အိၣ်ဒီက့ၤဘၣ်မး အိၣ်လၢန့ၣ်တပြဲးလၢတပြဲးအိၣ်ညါဘီက့ၤ, ကဲထူအံၤဒီး ဝဲလံ, အအိၣ်ဒီဖျၢၣ်အိၣ်တက့ၢ်လီၤ တက့ၢ်န့ၣ် ထူန့ၣ်တအိၣ်ကဲသိးဒီပၣ်ဘၣ် အိၣ်ဖဲတပြဲးလၢန့ၣ်တပြဲး, လၢတပြဲးဆိကမိၣ်ဒီးကဲထူလဲၣ်, ကွၢ်စးလၢဘီက့ၤကပီၤညါဒီး ဒိးန့ၢ်ပၠးသုဘိးဘိးနီၤ ကွၢ်စးဝဲနီၤ, ဘျီသု comment လီၤမး မ့ၢ်ထူဧါတမ့ၢ်ထူဧါနီၤ ကွၢ်စးဝဲနီၤ, ယမၤလီၤဘူးနီၤသုတစဲး, ယၤဒုးဆိကမိၣ်ဒုးထူလဲၣ် အိၣ်ညါဘီက့ၤဒီး, ကွၢ်စးဝဲလံ, ထူသ့ၣ်သ့အိၣ်လၢလၢၢ်ကပၤ, ထံၣ်ဘၣ်နီတဘျီဘၣ်, ဘီက့ၤထံၣ်န့ၣ်, အတအိၣ်ဒီလိၣ်ဒီး မ့ၢ်အိၣ်ဒီလိၣ်တစိၤဘၣ်နကွၢ်လၢ ယကပီၤတံၢ်နၤ, အိၣ်ဒီးတီၢ်လၢ ကျါ, လၢဒီက့ၤတမ့ၢ်လၢဒီဖျၢၣ်ယွၤလၢတက့ၢ်လီၤ, နကွၢ်ကပီၤတံၢ် ယဆိကမိၣ်ဒုးထူဝဲ, ထံၣ်ဘၣ်နီတဘျီယံၢ်ဘၣ်, ဒ်န့ၣ်ပၠးသုယါလဲၣ်, ယထံၣ်န့ၢ်မး တၢ်တနံၤညါယမၤပျီလီၤလံ ထံၣ်န့ၢ်အိၣ်လၢလၢၢ်ကျါန့ၣ်, ကွၢ်စးဝဲလံ ကပီၤတံၢ်ဒံးဧါ, ကွၢ်န့ၣ်မၤဘူးလီၤတဒိၣ်ကဲဒီး, ကတြံၢ်အီၤန့ၣ်, ဘီက့ၤန့ၣ် ဆိကမိၣ်ထူလဲၣ်, သုဆိကမိၣ်အံၤလဲၣ်နီၤ မ့မ့ၢ်ထူဒီး, နတဲလၢထူန့ၣ် တၢ်ယကွၢ်ယတသ့ၣ်ညါယိၣ်ဘၣ်, ကွၢ်စးလံ OK ယန့ၣ်သ့နီၤ, ကပီၤတံၢ်ဒီးယထံၣ်န့ၢ်မးတနံၤညါ.